Okay, sorry စဲးခံတစဲးဖိအဝဲန့ၣ် ယဖိခွါဆံးတဂၤန့ၣ် ဟီၣ်ဖိသးန့ၣ်. Okay, live ကဒီးသီတဘျီလံလၢ Daily Karen News န့ၣ်လီၤနီၤ. ဒီးအဝဲန့ၣ် ခဲခဲအံၤအီၤဒ်န့ၣ်နီၤ ယကတဲဝဲဒၣ်တၢ်ကစီၣ်အကလုာ်ကလုာ်ဘၣ်ဃးဝဲဒၣ်လၢ မဟါကတနၤန့ၣ်နီၤ လၢ Tuesday ဟါလီၤခီန့ၣ်နီၤ state ခိၣ်နၢ်တဖၣ်အဝဲသ့ၣ်ဟံးမူဟံးဒါဒ်လဲၣ် ဒီးခဲအံၤန့ၣ် တၢ်အိၣ်သးဘၣ်ဃးဝဲဒၣ်လၢ တၢ်အိၣ်သးဘၣ်ဃးဝဲဒၣ်လၢ protest န့ၣ် တၢ်အိၣ်သးဒ်လဲၣ်နီၤ. ဒီးတၢ်ကစီၣ်ပာ်ဖျါဝဲဒၣ်လၢတနံၤညါအံၤန့ၣ် protest န့ၣ် အတပတုာ်ဒံးဘၣ်နီၤ. ပှၤ protest န့ၣ် ဆဲးလဲၤသးဒ်လီၤ. ဘၣ်ဆၣ်ဒီး အါတက့ၢ်န့ၣ် အကဲဝဲဒၣ် peaceful protester တဖၣ်နီၤ. ဒီးမဟါကတနၤန့ၣ်နီၤ လၢ New York နီၤ NYPD မ့ၢ်ဂ့ၤ ဒီးအဝဲန့ၣ် Minnesota မ့ၢ်ဂ့ၤ အဝဲသ့ၣ်တဲဝဲဒၣ်နီၤ မၤစှၤလီၤဝဲဒၣ်ဘၣ်ဃးလၢ ပှၤမၤဟးဂူာ်ဟးဂီၤတၢ်တဖၣ်သ့ၣ်ဖးအါညါမ့ၢ်နီၤ. အဃိသတးန့ၣ် တဲဒၣ်မ့ၢ်ထိၣ်သတြီၤလၢ နၤလၢအပူၤကွံာ်တဖၣ်န့ၣ်နီၤ စှၤလီၤဖးအါညါနီၤ. အဃိသတးန့ၣ် မ့ၢ်တၢ်ကစီၣ်လၢအဂ့ၤတခါနီၤ. ဘၣ်မနုၤဃိလၢကီၢ်ခိၣ် Donald Trump အကစၢ်ဒၣ်ဝဲတဲဝဲဒၣ်လၢ တၢ်ဝဲအံၤမ့ၢ်တစှၤလီၤဘၣ်နီၤ ဒီး အဝဲကပျၢ်လီၤဝဲဒၣ်သုးမုၢ်မ့ၢ်နီၤ. အဝဲကပျၢ်လီၤဝဲဒၣ်သုးမုၢ်ဘၣ်ဆၣ်ဒီး ဘၣ်ဆၣ်ဒီးပှၤဘၣ်မူဘၣ်ဒါမ့ၢ်နီၤ, ပှၤဘၣ်မူဘၣ်ဒါလၢအဝဲန့ၣ် သုးမုၢ်တပၤနီၤ လၢ expert န့ၣ် လၢ တဂီၤညါအံၤမ့ၢ်နီၤ Wednesday န့ၣ် အဝဲတဲဝဲဒၣ်လၢ တၢ်တဟ့ၣ်ဂံၢ်ဟ့ၣ်ဘါလၢပကပျၢ်လီၤဝဲဒၣ်သုးမုၢ်လၢအဝဲန့ၣ် ပှၤကမျၢၢ်အကျါဘၣ်မ့ၢ်နီၤ. တဲဝဲဒၣ် တၢ်လၢနကပျၢ်လီၤသုးမုၢ်န့ၣ်နီၤ ကဘၣ်မ့ၢ်ဝဲဒၣ် last မ့ၢ်လၢနကျဲကတၢၢ်မးမ့ၢ်နီၤ, နကျဲကတၢၢ်မး နကဘၣ်သူမ့ၢ်နီၤ. ဘၣ်မနုၤဃိလဲၣ် နကပျၢ်လီၤသုးမုၢ်လၢပှၤကမျၢၢ်အကျါန့ၣ် တဲတမ့ၢ်တၢ်ညီဘၣ်မ့ၢ်နီၤ. အဃိသတးန့ၣ်နီၤ governor တဖၣ်န့ၣ် ကကျဲးစၢးမၤဝဲနီၤ အဝဲသ့ၣ် တၢ်ကဲထီၣ်ခီၣ်ထံးန့ၣ် တၢခံသၢန့ၣ် တဲဝဲဒၣ်နီၤ နၤဂ့ၤယၤဂ့ၤန့ၣ် ပကတဲာ်ကတီၤပသးတချုးဘၣ်. ဘၣ်ဆၣ်ဒီးနီၤ ပကဘၣ်ဟ့ၣ်ဝဲဒၣ် governor တဖၣ် တၢ်ခွဲးတၢ်ယာ်လၢ အဝဲသ့ၣ်ကဘှါရှဲဝဲဒၣ်တၢ်ဂ့ၢ်တဖၣ်အံၤနီၤ. အဃိသတးန့ၣ်နီၤ ခဲခဲအံၤန့ၣ်နီၤ governor တဖၣ်မၤန့ၣ် စှၤလီၤဖးအါညါလံ. အဃိသတးန့ၣ်နီၤ အဝဲသ့ၣ်သူဝဲဒၣ် ပၢၤကီၢ်ဒီးသုးပၢၤကီၢ်တနီၤဒီးအဝဲန့ၣ် National Guard မ့ၢ်နီၤ. တၢ်လၢ National Guard ဒီးသုးမုၢ်န့ၣ်လီၤဆီဆီမ့ၢ်နီၤ. National Guard န့ၣ် အါတက့ၢ်ပှၤ train အီၤလၢကမၤလၢပှၤကမျၢၢ်ကျါသ့ၣ်မနုၤသ့ၣ်နီၤ လၢထံလီၢ်ကီၢ်ပူၤမ့ၢ်နီၤ. မ့မ့ၢ်သုးမုၢ်အီၤဒ်န့ၣ်လီၤဆီအဃိသတးန့ၣ်နီၤ မူဒါခိၣ်လၢအမ့ၢ်ဝဲဒၣ် expert န့ၣ်နီၤ အဝဲတဲဝဲဒၣ်လၢ တဟ့ၣ်ဂံၢ်ဟ့ၣ်ဘါဝဲဒၣ်လၢတၢ်ကသူဝဲဒၣ်သုးမုၢ်လၢအဝဲန့ၣ် ပှၤကမျၢၢ်အကျါဘၣ်နီၤ. ဘၣ်ဆၣ်ဒီးနီၤ တၢ်အိၣ်သးက့ၤဂ့ၤထီၣ်တစဲးနီၤ ပမ့ၢ်ကွၢ်ဒၣ်လၢမဟါကတနၤန့ၣ်နီၤ NYPD officer မ့ၢ်နီၤ NYPD အဝဲန့ၣ် New York Police Department အဝဲန့ၣ်ပၢၤကီၢ်အဂၤ 5000 နီၤ လၢ New York န့ၣ် ပၢၤကီၢ်အိၣ်ဖးအါညါနီၤ အဂၤ 5000 န့ၣ်နီၤ အဝဲသ့ၣ် block ဃာ်ဝဲဒၣ် တိၤလၢ Manhattan မဟါကနီၤ block ဃာ်ဝဲဒၣ် 2 hours မ့ၢ်နီၤ 2 နၣ်ရံၣ်မ့ၢ်နီၤ. ဘၣ်န့ၣ်နီၤ အဝဲန့ၣ် ပှၤလၢအ protest တဖၣ်နီၤ က့ၤကဒါက့ၤလၢ Brooklyn မ့ၢ်နီၤ. ဘျီဒ်န့ၣ်နီၤ လၢအဝဲန့ၣ် ကီၢ်အမဲရကၤပူၤန့ၣ်နီၤ ကီၢ်အမဲရကၤပူၤတမ့ၢ်ဘၣ် လၢ New York ပူၤမ့ၢ်နီၤ New York ပူၤန့ၣ်နီၤ မဟါကတနၤန့ၣ် ပှၤဖီၣ်ဝဲဒၣ်ပှၤအဂၤန့ၣ် 280 ညါမ့ၢ်နီၤ လၢအမၤဟးဂီၤဝဲဒၣ် curfew မ့ၢ်နီၤ မၤဟးဂီၤဝဲဒၣ်တၢ်ဘျၢလၢ အဝဲန့ၣ် ပှၤပာ်လီၤဃာ်လၢကဘၣ်အိၣ်လၢဟံၣ်တၢ်ဘျၢတခါန့ၣ် လၢနၣ်ရံၣ်ဝဲန့ၣ်ဝဲန့ၣ်နီၤ မၤကမၣ်ဒၣ် curfew တခါန့ၣ် ပှၤဖီၣ်ဝဲဒၣ်ပှၤ 280 ဒ်န့ၣ်အသိးနီၤ တဲဝဲဒၣ်လၢ New York နီၤ New York ပဒိၣ်န့ၣ်သူဝဲဒၣ်စ့နီၤ တကလီၤဃုကလးနီၤ လၢမၤအါထီၣ်ဝဲဒၣ် security guard နီၤ လၢပျၢ်လီၤဝဲဒၣ် security guard နီၤ လၢအအိၣ်ဒီး ဘံၣ်ဘၢနီၤ လၢအအိၣ်ဒီးထွံၣ်တဖၣ်နီၤ လၢအဝဲသ့ၣ်လဲၤခိးဝဲဒၣ်လၢ Fifth Avenue ဖဲန့ၣ်နီၤ အဝဲန့ၣ် ဆိုင်နီၤ business လၢအအိၣ်လၢ Fifth Avenue ဖဲန့ၣ်နီၤ အဝဲသ့ၣ်လဲၤခိးဝဲဒၣ် လဲၤခိးစဲဆိုင်တဖၣ်မ့ၢ်နီၤ လဲၤကၢၤဃာ်ဝဲလၢမဲာ်ညါမ့ၢ်နီၤ ဒ်သိးပှၤသုတမၤဟးဂီၤတဂ့ၤနီၤ. ဒ်န့ၣ်အသိးနီၤ အဝဲန့ၣ် ဆိုင်လၢအအိၣ်ဝဲဒၣ်လၢ ဆိုင်လၢအအိၣ်ဝဲဒၣ်လၢဖဲန့ၣ်တနီၤစ့ၢ်ကီး အဝဲသ့ၣ် မၤဃာ်ဝဲဒၣ် ဆိုင်မဲာ်ညါလၢ razor wire မ့ၢ်နီၤ wire အဝဲန့ၣ်ကဲဝဲဒၣ်လၢအဝဲန့ၣ် New York နီၤ ဒ်န့ၣ်အသိးနီၤ တၢ်ဟးဂူာ်ဟးဂီၤလၢနၤန့ၣ်မ့ၢ်နီၤ ပှၤသးနံၣ် 24 နံၣ်တဂၤသံမ့ၢ်နီၤ လၢအဝဲကျဲးစၢးနီၤ အဝဲကမၤပိၢ်ထီၣ်ဝဲဒၣ်မ့ၣ်ပိၢ်လၢ ATM တဖျၢၣ်မ့ၢ်နီၤ ATM တဖျၢၣ်ဒီးအဝဲမၤပိၢ်ထီၣ်ဝဲဒီးအဝဲန့ၣ် အဝဲအကစၢ်ဘၣ်ဒိသံမ့ၢ်နီၤ အကစၢ်ဘၣ်ဒိသံ ဒ်န့ၣ်အသိးန့ၣ်နီၤ အဝဲန့ၣ် ATM လၢအအိၣ်ဝဲဒၣ်လၢ Philadelphia လၢကျဲနီၤ 2207 North Second Street ဖဲန့ၣ်နီၤ တဖျၢၣ်န့ၣ်နီၤ ပှၤမၤပိၢ်ထီၣ်တၢ်တဂၤန့ၣ် သံဒ်န့ၣ်အသိးနီၤ ATM အဂၤနီၤ အဖျၢၣ် 30 စ့ၢ်ကီးနီၤ လၢဝ့ၢ်ပူၤဖဲန့ၣ်နီၤ ပှၤတဖၣ်န့ၣ်သူဝဲဒၣ်အဝဲန့ၣ် explosive နီၤ အဝဲန့ၣ်တၢ်မၤပိၢ်ထီၣ်နီၤ လၢအဝဲသ့ၣ်ကလဲၤဃုအီၣ်စ့အဃိသတးန့ၣ်နီၤ ATM ဟးဂူာ်ဟးဂီၤဒီဒူၣ်နီၤ လၢ Philadelphia ဖဲန့ၣ် အဃိသတးန့ၣ် ယဆိကမိၣ်တၢ်တခါအံၤဒုးတမ့ၢ်ဝဲဒၣ်လၢပှၤ protest တဖၣ်အတၢ်မၤဘၣ်, တၢ်တခါအံၤဒုးပှၤလၢကဃုအီၣ်ဘျးအီၣ်တၢ်တဖၣ်အတၢ်မၤလီၤမ့ၢ်နီၤ. ယဆိကမိၣ်အဝဲသ့ၣ်ကူၣ်ထီၣ်ဝဲဒၣ်လၢ သ့ၣ်ညါဝဲဒၣ်လၢ ATM အိၣ်ဖဲအံၤဖဲအံၤ ကလဲၤမၤဟးဂီၤဝဲဒီးကဃုန့ၢ်ဝဲဒၣ်စ့မ့ၢ်နီၤ. အဃိသတးန့ၣ် အမၤဟးဂီၤဒီးအဃုန့ၢ်ဝဲဒၣ်စ့န့ၣ် အိၣ်ဖးအါညါစ့နီၤ လၢအဝဲန့ၣ် ATM ဒီး ATM ဟးဂီၤတဖၣ်သ့ၣ် အိၣ်ဖးအါညါမ့ၢ်နီၤ. ခိၣ်နၢ်တနီၤလၢအကဲဝဲဒၣ် far right မ့ၢ်နီၤ, ပှၤလၢအတလၢကွံာ်တစဲးမ့ၢ်နီၤ, far right တဖၣ်အိၣ် ပှၤသူဖံဖိအသုးလီၤဂာ်ဒ်သိးအသုး အပၢၤကီၢ်ကရၢဒၣ်ဝဲနီၤ, အသုးမုၢ်ဒၣ်ဝဲ လၢကကၢၤဝဲဒၣ်ပှၤသူဖံဖိတဖၣ်အဂီၢ်မ့ၢ်နီၤ. အဝဲသ့ၣ်တဲဝဲဒၣ်လၢနီၤ ပၢၤကီၢ်တဖၣ်နီၤ ပာ်လီၤဝဲဒၣ် ပာ်လီၤတၢ်ဒုးတၢ်ယၤလၢအဖီခိၣ်အဃိသတးန့ၣ် ပကဘၣ်ဒုးက့ၤအီၤမ့ၢ်နီၤ. အဝဲသ့ၣ် declare ဝဲဒၣ် war လၢပၢၤကီၢ်အဖီခိၣ်မ့ၢ်နီၤ, ဒီးတဲဝဲဒၣ်လၢကဒုးအိၣ်ထီၣ်ဝဲဒၣ် ပၢၤကီၢ်လၢဟးကွၢ်ထွဲတၢ်မ့ၢ်နီၤ, ပှၤသူဖံဖိအပၢၤကီၢ်ဝဲ လၢဟးကွၢ်ထွဲတၢ်ဒီးအလီၤဂာ်ဝဲဒၣ်လၢ Black Panther style မ့ၢ်နီၤ. သုကွၢ်ပူၤတၢ်ဂီၤမူ Black Panther နီၤ, အဝဲသ့ၣ်အဲၣ်ဒိးဝဲဒၣ်လၢ train ဝဲဒၣ်ပှၤတဖၣ်န့ၣ်နီၤ, ဒီးအဝဲသ့ၣ်အိၣ်ဖှိၣ်ဝဲဒၣ်လၢ New York နီၤ, ဒီးအိၣ်ဖှိၣ်ဝဲဒၣ်လၢ Florida ဒီးတၢ်လီၢ်တဘျုးတီၤဒီးလၢ ပှၤလၢဟဲထီၣ်အိၣ်ဖှိၣ်အကျါန့ၣ် ပာ်ဃုာ်စ့ၢ်ကီးဒ်သိးသုးလီၢ်လံၤတနီၤနီၤ, လၢအကဲပှၤသူဖံဖိသုးလီၢ်လံၤတနီၤဒီး အဝဲသ့ၣ်ဟ့ၣ်ကူၣ်ဟ့ၣ်ဖးဝဲဒၣ်လၢနီၤ, အဝဲသ့ၣ်ကဒုးအိၣ်ထီၣ်ဒၣ်ဝဲအကစၢ်သုးမုၢ်အပိာ်စၢ်ဒၣ်ဝဲဒ်န့ၣ်နီၤ, က train ဝဲဒၣ်ပှၤတဖၣ်န့ၣ် ဒီးကမၢဝဲဒၣ်ပှၤတဖၣ်န့ၣ် ဟးဂီၤဒၣ်မ့ၢ်နီၤ, ဒ်သိးဟးဆှဲးဒၣ်က့နီၤ, ဒီးမ့ၢ်ထံၣ်ဒ်သိးပၢၤကီၢ်သ့ၣ်မနုၤသ့ၣ် မၤဒၢဝဲဒၣ်ပှၤသူဖံဖိလၢအတဘၣ်ဘျီးဘၣ်ဒါမ့ၢ်ဂ့ၤနီၤ, သူဝဲဒၣ်တၢ်စုဆူၣ်ခီၣ်တကးလၢအတဘၣ်ဘျီးဘၣ်ဒါမ့ၢ်ဂ့ၤ, အဝဲသ့ၣ်ကနုာ်လီၤဟံးမူဒါအဂီၢ်မ့ၢ်နီၤ, ကနုာ်လီၤဟံးမူဒါစံးတၢ်န့ၣ် ကနုာ်လီၤထံၣ်လိာ်သးဒီးအဝဲန့ၣ် ပၢၤကီၢ်လၢအမၤဒ်န့ၣ်အဂီၢ်မ့ၢ်နီၤ. အဃိသတးန့ၣ် တၢ်လၢ Black Panther အဝဲန့ၣ်ကရၢန့ၣ်လၢအပူၤကွံာ်အိၣ်နီၤ, အကဲမတၤဒ်လဲၣ်န့ၣ် ယကတဲပျဲသုတစဲးနီၤ, လၢအဝဲ Black Panther န့ၣ် အကဲဝဲဒၣ်ဒ်သိး တၢ်ပၢၢ်ဆၢကရၢအပိာ်စၢ်ကန့ၣ်မ့ၢ်နီၤ, socialist political တၢ်ပၢၢ်ဆၢအကရၢကန့ၣ်နီၤ, လၢဘၣ်တၢ်ဒုးအိၣ်ထီၣ်ဝဲဒၣ်လၢ ပှၤကၠိဖိ college ကၠိဖိခံဂၤလၢအမံၤဝဲဒၣ် Bobby Shaw ဒီးအဝဲန့ၣ် Huey Newton မ့ၢ်နီၤ, ပှၤခံဂၤဒုးအိၣ်ထီၣ်ဝဲဒၣ်တၢ်ကရၢကရိခါန့ၣ်လၢ 1966 နီၤ, ဒီးပှၤတဖၣ်န့ၣ်နီၤ အဝဲသ့ၣ်န့ၣ် train အီၤ ပှၤ train အီၤဝဲဒၣ်လၢတၢ်စုကဝဲၤနီၤ, ဒီးပှၤ train အီၤလၢတၢ်ဒီသဒၢသးမ့ၢ်ဂ့ၤ, ဒီးပှၤ train အီၤဒ်သိးပၢၤကီၢ်အပိာ်စၢ်, ဒီးအဝဲသ့ၣ်အိၣ်လၢ state လၢပှၤဟ့ၣ်ဝဲဒၣ်တၢ်ခွဲးတၢ်ယာ်လၢကဟးစိာ်ဝဲဒၣ်ကျိလၢပှၤကမျၢၢ်ကျါသ့အိၣ်မ့ၢ်ဧါ, လၢ state ဒ်န့ၣ်တဖၣ်န့ၣ် အဝဲသ့ၣ်ဟးစိာ်ဝဲဒၣ်ကျိလၢတၢ်မ့ၢ် ပှၤကမျၢၢ်ကျါမ့ၢ်နီၤ, ဒီးအဝဲသ့ၣ်အတၢ်ပညိၣ်န့ၣ် ဒ်သိးဝဲဒၣ်လၢ ကဒီသဒၢဝဲဒၣ်ပှၤသူၣ်ဖံးဖိလၢဘၣ်တၢ်မၤနၢၤအီၤလၢအဝဲန့ၣ် ပၢၤကီၢ်တနီၤမ့ၢ်နီၤ, မနုၤဃိလဲၣ် ပၢၤကီၢ်န့ၣ် အဂ့ၤအိၣ်ဒီးဒူၣ်မ့ၢ်ဧါ ပလိၣ်ဘၣ်ပၢၤကီၢ်လီၤနီၤ, ဒ်လဲၣ်ဂ့ၤ ပၢၤကီၢ်မ့ၢ်တအိၣ်ဘၣ်န့ၣ် ပှၤလၢအဝဲန့ၣ် မၤဟးဂူာ်ဟးဂီၤဒီးမၤဒဲးဘးတၢ်သ့ၣ်န့ၣ် အိၣ်အါမးနီၤ, အဃိသတးန့ၣ် ပၢၤကီၢ်န့ၣ်ပလိၣ်ဘၣ်လီၤ, နာ်က့ပၢၤကီၢ်လၢအတဂ့ၤဘၣ်အိၣ်တနီၤမ့ၢ်နီၤ, အဃိသတးန့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ် Black Panther Party မ့ၢ်နီၤ, လၢကဒီသဒၢပှၤသူၣ်ဖံးဖိအဂီၢ်, ဘၣ်ဆၣ်ဒီးနီၤ အဝဲန့ၣ် party ဝဲအံၤန့ၣ် ပတုာ်ကွံာ်ဝဲဒၣ်လၢ 1982 ဖဲန့ၣ်နီၤ, တၢ်ကဲထီၣ်သးန့ၣ် အဝဲသ့ၣ်မၤဒၢက့ၤဝဲဒၣ်ပလံးသ့ၣ်မတၤသ့ၣ်လၢ မၤဒၢဝဲဒၣ်ပလံးသ့ၣ် ဘျီန့ၣ် တၢ်အ့ၣ်လိာ်လိာ်လၢပလံးကဲထီၣ်မ့ၢ်နီၤ, အဃိသတးန့ၣ်နီၤ party တဖုန့ၣ်နီၤ ပတုာ်ကွံာ်ဝဲဒၣ်လၢ 1982, ဘၣ်ဆၣ်ဒီးခဲခဲအံၤန့ၣ် လၢတၢ်ကဲထီၣ်လၢ George Floyd သံအဖီခိၣ်န့ၣ် ဒီးပှၤလၢ protest အကျါန့ၣ်နီၤ တၢ်လၢပှၤကညီန့ၣ်အိၣ်ကလုာ်ကလုာ်လီၤမ့ၢ်နီၤ, တနီၤနီၤန့ၣ် ထံၣ်တၢ်လၢအထီ ဒီးမၤတၢ်လၢအပိာ်ကျဲ, ဘၣ်ဆၣ်ဒီးတနီၤနီၤန့ၣ် အသွံၣ်ကိၢ်တလၢနီၤ, တၢခံသၢန့ၣ် ကမၤလၢကတၢၢ်တဘျီဃီဒ်န့ၣ်မ့ၢ်နီၤ, far right တဖၣ်န့ၣ်အီၤဒ်န့ၣ် အဝဲသ့ၣ်အိၣ်ဖှိၣ်ရိဖှိၣ်ဒီးတဲသကိးဝဲဒၣ်လၢ ကဒုးအိၣ်ထီၣ်ဝဲဒၣ် Black Panther နီၤ, အဝဲန့ၣ်ကရၢလၢက train ဝဲဒၣ်အဝဲန့ၣ် ပှၤသူၣ်ဖံးဖိတဖၣ်လၢ military style ဒီးအဝဲသ့ၣ်က patrol တၢ်မ့ၢ်နီၤ, အဃိသတးန့ၣ် ကပျးန့ၢ်သုအဂီၤတစဲးမ့ၢ်နီၤ, ပမ့ၢ်ထံၣ်အဂီၤန့ၣ် ပတယာ်ဘၣ်ဒိတစဲးအဃိသတးန့ၣ် ကွၢ်စး အဝဲအံၤနီၤ, အဝဲန့ၣ်ကဲဝဲဒၣ် Black Panther Party မ့ၢ်နီၤ, တၢ်ဒုးဒုးသုကိးကလဲၣ်, အဝဲခ့ဘှ့သူဝဲ Partner Power မ့ၢ်နီၤ, ဒီးအဝဲသ့ၣ်လၢညါန့ၣ် ကၠီၤဒီးကျိသ့ၣ်မတၤသ့ၣ် အဝဲသ့ၣ်ကၠီၤဒီးကျိသ့ၣ်နီၤ, ကၠီၤဒီးကျိလၢအဝဲန့ၣ်ပှၤကမျၢၢ်ကျါ လၢကဒီသဒၢဝဲဒၣ်ပှၤသူဖံးဖိအဂီၢ်မ့ၢ်နီၤ. ပကွၢ်ဝဲဒၣ် Black Panther တၢ်ဂီၤမူ ပဆိကမိၣ်လၢပှၤဒုးအိၣ်ထီၣ်ကြီလီၤအနီၢ်ကီၢ်န့ၣ် လၢစိၤလၢပျၢၤလၢညါသ့ၣ် အဝဲသ့ၣ်အိၣ်ဒီးအကစၢ်ပၣ်တံၣ်တဝဲမ့ၢ်နီၤ, အကရၢကရိတဝဲ. Okay, အဝဲန့ၣ်ဘၣ်ဃးဝဲဒၣ်လၢတၢ်ကစီၣ်တစဲးဖိနီၤ. အဃိသတးန့ၣ် သုဆိကမိၣ်ဒ်လဲၣ်နီၤ, သုဆိကမိၣ်လၢပှၤတဖုကြၢးဒုးအိၣ်ထီၣ်ဝဲဒၣ် အ Black Panther Party လၢကဒီသဒၢပှၤသူဖံးဖိအဂီၢ်ဧါနီၤ, သုတၢ်ထံၣ်အိၣ်ဒ်လဲၣ်မ့ၢ်နီၤ, သုကွဲးလၢ comment ပူၤသ့လီၤနီၤ. ဘၣ်မနုၤဃိလဲၣ် ပ share တၢ်ကစီၣ်န့ၣ်နီၤ, ပ share စ့ၢ်ကီးပတၢ်ထံၣ်နီၤ, ပအဲၣ်ဒိးလၢသု share သုတၢ်ထံၣ်က့ၤနီၤ. မ့မ့ၢ်လၢယတၢ်ထံၣ်ဒီး ယဆိကမိၣ်ဒီးပှၤတဲဝဲဒ်လဲၣ်, သရၣ်အါပှၤဖိသံဧါနီၤ, သရၣ်အါပှၤဖိသံ, ကဘီခိၣ်အါန့ၣ် ကဘီလီၤဘျၢနီၤ. အဃိသတးန့ၣ် ပလံာ်အိၣ်တဖုလီၤမးန့ၣ်နီၤ, တၢ်ဘၣ်ဂံာ်ဂူာ်ကဲထီၣ်တဘၢဘၢညါ, မ့ၢ်ဒုးအိၣ်ထီၣ်ပလံာ်တဖုန့ၣ်နီၤ, ပှၤလၢထံဖိကီၢ်ဖိလၢအခါဃၢၤလၢအအိၣ်လၢတၢ်ပၢၢ်ဆၢန့ၣ် တၢ်ကီတၢ်ခဲကအိၣ်ဘၣ်မနုၤဃိလဲၣ်, တုၤမ့ၢ်ပှၤတဂၤဂၤဖီၣ်ထီၣ်စုကဝဲၤန့ၣ် အဝဲသ့ၣ် တၢ်ခံသၢန့ၣ် အစိကမီၤအိၣ်တဘျီဃီ တၢ်စုကဝဲၤန့ၣ် လီၤဂာ်ဝဲဒၣ်လၢ အဟ့ၣ်နၤတၢ်စိကမီၤတခါမ့ၢ်နီၤ, နာ်က့တၢ်စိကမီၤတခါန့ၣ်နီၤ, အါစုအါဘျီန့ၣ် ပှၤသူကမၤအီၤသ့မ့ၢ်နီၤ. အဃိသတးန့ၣ် နၤကၠီၣ်ကျိယၤကၠီၣ်ကျိဒီး ယဆိကမိၣ်ဒီး ပှၤကမျၢၢ်လၢအိၣ်လၢတၢ်ခၢၣ်သးဒီးတညီဘၣ်မ့ၢ်နီၤ. အဃိသတးန့ၣ် အဂၤတမံၤန့ၣ် ယဲယပျံၤစ့ၢ်ကီးလၢ okay အဒိပှၤတဖုအံၤမ့ၢ်တလၤလီၤဘၣ်ဖုးအသးလၢတၢ်လီၢ်ကိးပူၤဒဲးန့ၣ်နီၤ, ဘၣ်သ့ၣ်သ့ၣ် ပှၤကညီဖိမုၢ်တနံၤကဘၣ်ကိးပသူထီၣ်လၢ Karen Life Matter ပတသ့ၣ်ညါဘၣ်. ဘၣ်မနုၤဃိလဲၣ် ခဲအံၤန့ၣ် ပထံၣ်ဝဲဒၣ်လၢ social media အိၣ်လၢပှၤသူဖံးဖိအမၤဒၢးပှၤအ့ရှါဖိဖးအါညါ, အမၤဒၢးပှၤကညီဖိသ့ၣ် ဘၣ်ဒိဘၣ်ထံးအိၣ်ဖးအါညါနီၤ. ဒီးအဝဲန့ၣ် အဝဲသ့ၣ်ခဲအံၤန့ၣ် ဆန္ဒပြဝဲန့ၣ်နီၤ, အတၢ်တူၢ်ဘၣ်အိၣ်ဒ်လဲၣ်ဒ်လဲၣ်န့ၣ် ဘၣ်သ့ၣ်သ့ၣ် ပတနၢ်ပၢၢ်ခဲလၢာ်ခဲဆ့ဘၣ်. ဘၣ်မနုၤဃိလဲၣ် အဝဲသ့ၣ်အိၣ်မူလၢထံကီၢ်တဘ့ၣ်အပူၤအနံၣ် 400 ဘျဲၣ်လံ. ဒီးအနံၣ် 400 ဘျဲၣ်အကျါန့ၣ် အဝဲသ့ၣ်အတၢ်သဘျ့န့ၢ်န့ၣ် အတၢ်သဘျ့န့ၢ်ဒီးအိၣ်မူဘၣ်ဝဲဒ်သိးပှၤကူပှၤကညီအသိးန့ၣ် အိၣ်ဒ်လီၤအနံၣ် 100 သ့ၣ်ထဲန့ၣ်, ဒီးတၢ်အနံၣ် 100 ဖဲန့ၣ်မးန့ၣ် တအိၣ်မူဘၣ်ဂ့ၤဂ့ၤဘၣ်ဘၣ်ဘၣ်, တၢ်ဆီၣ်တံၢ်မၤနၢၤန့ၣ် အိၣ်ထီဘိ. အဃိသတးန့ၣ်နီၤ ပမ့ၢ်ကွၢ်လၢ ထံကီၢ်ဒီဘ့ၣ်အပတီၢ်န့ၣ် ပှၤတဒူၣ်အံၤန့ၣ် လဲၤခီဖျိဘၣ်တၢ်ဖးနးညါ, ဘၣ်ဆၣ်ဒီးပမ့ၢ်ကွၢ်က့ၤလၢအဂၤတကပၤန့ၣ်နီၤ ပှၤစီၣ်စုကဝဲၤမ့ၢ်အါန့ၣ်နီၤ, ပှၤအိၣ်လၢအဝဲန့ၣ်အကျါဆၢန့ၣ်နီၤ ကမၤသးဒ်လဲၣ်, တၢ်အိၣ်သးကမၤဒ်လဲၣ်မ့ၢ်နီၤ. အဃိသတးန့ၣ် ကဲထီၣ်ဝဲဒၣ် တၢ်ဘၣ်ယိၣ်တၢ်လီၤပျံၤတခါမ့ၢ်နီၤ. အဃိသတးန့ၣ် ဆၢမုၢ်လၢ်ဝဲဒၣ်လၢ တၢ်ကျဲအဂ့ၤကတၢၢ်န့ၣ် အိၣ်ဝဲဒၣ်လၢအဝဲန့ၣ် ပၢၤကီတဖၣ်ကဘၣ်ဆီတလဲဝဲဒၣ်အကျဲသနူလၢအတၢ်ဟံးမူဟံးဒါဘၣ်ဃးဝဲဒၣ်လၢဖီၣ်ဝဲဒၣ်ပှၤသူဖံးဖိမ့ၢ်ဂ့ၤနီၤ, လၢအဝဲန့ၣ်တၢ်ကမၤစံၣ်တဲၤတဖၣ် တၢ်ကဘၣ် train အီၤမူမူနီၢ်နီၢ် ဒီးအဝဲသ့ၣ်ကဘၣ်မၤလိဝဲဒၣ် မၤလိဝဲဒၣ်တၢ်ဒ်သိးကအိၣ်ဒီးတၢ်ထံၣ်လၢအထီမ့ၢ်နီၤ, ဒ်သိး သုတမ့ၢ်ပှၤလၢ prejudice နီၤ, သုတမ့ၢ်ပှၤလၢအ judge ပှၤတဂ့ၤမ့ၢ် ကန့ၣ်မ့ၢ်နီၤ. အဝဲန့ၣ် ဘၣ်ဆၣ်ဒီး ပမ့ၢ်အဝဲသ့ၣ်မ့ၢ်ဘၣ်ကၠီၣ်ကျိ နၤကၠီၣ်ကျိ ယၤကၠီၣ်ကျိန့ၣ်နီၤ တမ့ၢ်တၢ်ညီလၢၤဘၣ်မ့ၢ်နီၤ. အဃိသတးန့ၣ် ကဲဝဲဒၣ်တၢ်ကစီၣ်တစဲးဖိမ့ၢ်နီၤ, ဘၣ်ဃးဝဲဒၣ်လၢတၢ်အိၣ်သးခဲလၢာ်ကီၢ်အမဲရကၤပူၤ, ဒီး ယက break ဝဲဒၣ်အဝဲန့ၣ် 5 minutes လီၤနီၤ. ဘၣ်မနုၤဃိလဲၣ် အဝဲန့ၣ် ယမ့ၢ်တဲတဘျီဃီန့ၣ် ထီတလၢန့ၣ် တၢ်ကစီၣ်န့ၣ်ဃၣ်ဃုာ်လိာ်သးမ့ၢ်နီၤ. တၢ်ကစီၣ်အိၣ်တ့ၢ်လၢခံကတၢၢ်တခါန့ၣ် ယကတဲဘၣ်ဃးဝဲဒၣ်လၢ Hong Kong ဒီးတၢ်အိၣ်သးလၢဘၣ်ဃးလၢတရူးနီၤ. အပူၤကွံာ်န့ၣ် Hong Kong တၢ်ကဲထီၣ်န့ၣ် ကီၢ်အမဲရကၤ အဝဲန့ၣ် ပအၢပၢၢ်သီဝဲဒၣ်တရူး, ဒီးခဲအံၤန့ၣ် ကဲဂ့ၤတရူးအကီၢ်လၢလၢ အနဲၣ်စုယိာ်ခီၣ်ဂ့ၤဝဲဒၣ်ကီၢ်အမဲရကၤ. အဃိသတးန့ၣ် ပှၤတဲ နမ့ၢ်နဲၣ်ပှၤလၢစုတဘိန့ၣ် အက့ၤနဲၣ်က့ၤနၤသၢဘိလွံၢ်ဘိနီၤ. အဃိသတးန့ၣ် ပကဒိကနၣ်စၢ်ဝဲဒၣ်တခါန့ၣ်တစဲး, အဃိသတးန့ၣ် သုမုၢ်ချုးန့ၣ်နီၤ အဝဲန့ၣ် 5 minutes ဘၣ်န့ၣ် ယက live ကဒီးသီတဘျီနီၤ.